ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်တဘျီကဒီး ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်ဖုၣ်ကိာ်ဖိခံခါလၢ KNU အ page အပူၤ ဒီးလဲၤဆိလၢတၢ်ကစီၣ်တိခိၣ်တခါ, တၢ်ကစီၣ်တိခိၣ်တခါန့ၣ် ကွဲးလီၤဝဲဒၣ်ခိၣ်တီတဲဝဲဒၣ် သုးမီၤစိရိၤအသုးဖိတဂၤ ဟဲဟ့ၣ်လီၤသးဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 4 သုးရ့ၣ် 12 အစုပူၤ ပၣ်ဃုာ်စုကဝဲၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ခံခါလၢတထီလၢကဲဆိးဘၣ်. တၢ်ကစီၣ်ခီန့ၣ်ဒီးကွဲးလီၤဝဲဒၣ်ဖဲလါ February 8 သီ 2026 နံၣ် ဒီးဖဲတၢ်တဂီၤညါအံၤန့ၣ်လီၤ. ကွဲးဝဲဒၣ်ဆူမဲာ်ညါတဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးတဝဲၢ် ကီၢ်ဆၣ်ကစၢၢ်ဒိၣ်အပူၤ ဖဲ 2026 နံၣ် လါ February 6 သီအနံၤ သုးမီၤစိရိၤအသုးရ့ၣ် ခလရ 404 အသုးဖိတဂၤ ဃ့ထီၣ်ဟဲဟ့ၣ်လီၤအသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 4 သုးရ့ၣ် 12 အစုပူၤ လၢအပၣ်ဃုာ်စုကဝဲၤ လၢအမ့ၢ် MA1 တခိၣ် ကျိဆၣ်ဒၢသၢဘ့ၣ် MA1 ကျိချံ 210 ဖျၢၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့ 4 ဖဲန့ၣ်န့ၣ် တဲဝဲဒၣ် သုးရ့ၣ် 12 ပယီၤသုးဖိတဂၤ ဟဲဟ့ၣ်လီၤဝဲဒၣ်အသး ဟဲကၠီၤဝဲဒၣ်ဒီးကျိ MA1 တခိၣ် ဝံၤဘျီန့ၣ်ဒီးကျိဆၣ်ဒၢသၢဘ့ၣ် ဝံၤဘျီန့ၣ် MA1 အချံအဖျၢၣ် 210 ဝံၤဘျီန့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတၢ်ဂ့ၢ်အါကလုာ်အပူၤ ပှၤသုးဖိ လၢဘၣ်တၢ်မၢဆူၣ်ကဲသုး လၢသုးမီၤစိရိၤကရူၢ်သ့ၣ်တဖၣ်အံၤ မ်ကဟဲဟ့ၣ်လီၤအသး ဖဲတၢ်ပၢဆှၢသုးလၢအဘူးဒီးအဝဲသ့ၣ်တဖၣ်အအိၣ်န့ၣ် မ့ၢ် KNU ကညီဒီကလုာ်စၢဖှိၣ်ကရၢ တၢ်ဘိးဘၣ်သ့ၣ်ညါန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ပထံၣ်ဘၣ်လၢတၢ်ဂီၤပူၤဒုး မၤဘၢဃာ်ဝဲဒၣ်အမဲာ် ပၣ်ဒီးပယီၤ အကျိ MA1 ဃးသံတကျီၢ် magazine သၢဘ့ၣ်စဲးဃဲ ဒီးကျိချံတပြၢးန့ၣ်လီၤ. အဝဲန့ၣ်တၢ်ကစီၣ် တိခိၣ်တခါ, တၢ်ကစီၣ်ခံခါတခါ သနာ်က့ကဲထီၣ်အသးလၢသုးက့ 4 က့ၤနၤ, ကွဲးလီၤဝဲဒၣ်အတၢ်ကစီၣ်ခိၣ်တီတဲဝဲဒၣ်လၢ သုးမီၤစိရိၤကဘီယူၤ jet fighter တ့လီၤမ့ၣ်ပိၢ်ဖဲခ့တၢ်သဝီအဃိ ဘၣ်ဒိသီခါတပၤ ဒီးသီခါကၠိတၢ်သူၣ်ထီၣ်တနီၤ, အခီပညီန့ၣ်ဒီး တၢ်သူၣ်ထီၣ်တနီၤဟးဂီၤကွၢ်လၢယဆိကမိၣ်သးနီၤ, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, ဝံၤဘျီန့ၣ်ဒီး မုၢ်နံၤမုၢ်သီခီန့ၣ် ကွဲးလီၤဝဲဒၣ်ဖဲလါ February 8 သီ 2026 နံၣ် KNU လီၢ်ခၢၣ်သး, အဝဲန့ၣ်တၢ်ကစီၣ်ခံခါတခါအခိၣ်တီ တၢ်တခါအံၤ တၢ်ကစီၣ်တခါအံၤဖုၣ်လီၤ. ကွဲးဝဲဒၣ်ကကါအံၤ တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးတဝဲၢ် ကီၢ်ဆၣ်ကစၢၢ်ဒိၣ်အပူၤ ဖဲ 2026 နံၣ် လါ February 4 သီ ဂီၤခီ 9 နၣ်ရံၣ် အဆၢကတီၢ် သုးမီၤစိရိၤကဘီယူၤ jet fighter ဟဲတ့လီၤဝဲ ပီၣ် 300 မ့ၣ်ပိၢ်ခံဖျၢၣ် ဖဲခ့တၢ်သဝီပူၤအဃိ ဘၣ်ဒိဝဲဒၣ်သီခါတပၤ ဒီးသီခါကၠိတၢ်သူၣ်ထီၣ်တနီၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ထဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါ ကဲထီၣ်ဝဲဒၣ်အသး လၢသုးက့ 4 ကဒီး တၢ်တတီၤန့ၣ် တၢ်လီၢ်ခီန့ၣ် ကိးဝဲဒၣ်လၢ ကစၢၢ်ဒိၣ်အကီၢ်ဆၣ်, တၢ်ကဲထီၣ်အသးန့ၣ် လၢလါထီၣ် 4 သီလံ, ဂီၤခီ 9 နၣ်ရံၣ်, တဲဝဲပယီၤအကဘီယူၤဒုးသုးဟဲတ့ၢ်လီၤဝဲဒၣ်မ့ၣ်ပိၢ်အပီၣ် 300 န့ၣ် ခံဖျၢၣ်ဒီး အတၢ်ပလဲၤဘၣ်လၢသီခါဖၠါ အဃိသတးဒီးန့ၣ်ဒီး ဘၣ်ဒိဝဲဒၣ်သီခါတပၤ, ဒီး ဖၠါတဖျၢၣ်န့ၣ် ကဲဝဲဒၣ်ကၠိဃီ, တဲဝဲဒၣ်သီခါကၠိ တၢ်သူၣ်ထီၣ်သ့ၣ်တဖၣ်ဒီး ဟးဂီၤဝဲဒၣ်တနီၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိခံခါ လၢ KNU ကွဲးလီၤဃာ်ဝဲဒၣ်, ဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးခံခါလၢ မ့ၢ်ဝဲဒၣ် တၢ်လီၢ်လၢသုးက့ 4 တကပၤခဲလၢာ်န့ၣ်လီၤ. တၢ်နီၢ်ကီၢ်န့ၣ်ဒုးသး သီခါဖၠါဒုးတၢ်အိၣ်ဒၣ်အလီၢ်အကျဲဒၣ်ဝဲလဲၣ်, ဒီးသီခါတလဲၤမၤတံာ်တာ်ပှၤဂုၤပှၤဂၤဘၣ်, ဘၣ်ဆၣ်နာ်က့ဒီး မ့ၢ်တၢ်လဲၤနိးဘၣ်အမဲာ်ဒ်လဲၣ်သ့ၣ်ညါဘၣ် ကွၢ်လၢ တၢ်ဂီၤပူၤလၢ KNU post လီၤဝဲဒၣ်တၢ် ထူၣ်မုၢ်ထူၣ်ဖျိလီၤမုၢ်လီၤသဝီဒီဒူၣ်အံၤပှၤတဂၤ, ဒီးသီခါဖၠါဒီးပှၤတ့ထီၣ်ဝဲဂ့ၤဂ့ၤဝါဝါဒီးတၢ်နလဲၤတလ့လီၤဒီးမ့ၣ်ပိၢ်ကန့ၣ်ဘျီတၢ် တၢ်အခိၣ်လံာ်နၢ်ကျိၤလၢာ်ဒီး အဃိသတးဒီးအဝဲန့ၣ်မ့ၢ်ဝဲဒၣ် ပယီၤသုး လၢအတၢ်မၤလုၢ်သ့ၣ်ခးပတာ်ဝဲဒၣ်ပှၤခွဲးယာ်ဂ့ၢ်ဝီ, တမ့ၢ်ထဲပှၤသဝီဖိဘၣ် သီဘူၣ်သီခါဒၣ်လဲာ်အိၣ်ဘၣ်လီၢ်တမုာ်စ့ၢ်ကီးဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.